အဝဲတဝီပဟဲဟးလၢပခွါမုၢ်ဟံၣ်လၢ ဒီးလၢပကၠီဆံး, ပှၤအဝဲသ့ၣ်အိၣ်ဒီးနီၢ်ခိအတၢ်အီၣ်လၢတူၢ်လိာ်ပှဲၤနီၤ, ဝံၣ်မးအံၤ, မ့ၢ်ဒ်မ့ၢ်ပသးသမူလီၤ. အဃိန့ၣ် အဝံၣ်ကတၢၢ်အံၤ ဟီၣ်ထူၣ်ပျိ, ညၣ်ပျၢ်ထူ လဲၤတခွဲအညၣ်မးဝံၤ, လၢမ့ၢ်ဟဲသး ပှၤဖံဆံးဒိးထံဝံၣ်မး, ဒၢနၤဒၢနၤ, ဆီဒံၣ်ကၠီန့ၣ် တယိလၢပဂီၢ်နီတခီဘၣ်, အဝံၣ်ကတၢၢ်, လၢပှၤကတဲာ်ကတီၤတၢ်အီၣ်အံၤ ဘၣ်စံးဘျုးအီၤဒိၣ်မးနီၤ, မ့ၢ်ပာ်လၢအဂ့ၤ, မ့ၢ်ပာ်လၢအလုၢ်ဒိၣ်ပှ့ၤဒိၣ်လၢဟံၣ်ပူၤဃီပူၤ, ကဲထီၣ်ဒိဂ့ၤတဲာ်ဘၣ်လီၤနီၤ. အဃိန့ၣ် မ့ၢ်ဟံၣ်လၢအမုာ်ဟံၣ်လၢဘၣ်ဆိၣ်ဂ့ၤဟံၣ်လၢ ကစၢ်ယွၤအိၣ်ဆိးလၢအပူၤ, မ့ၢ်ခရံာ်ဖိဟံၣ်ဖိဃီဖိနီၢ်နီၢ်လီၤ. နကွၢ်ဟံၣ်ဃံလၢဂ့ၤမး, လီၤအဲၣ်လီၤကွံဂ့ၤမး, လၢဟံၣ်ကစၢ်မုၣ် အမါကထံၣ်လၢအီၣ်လီၤ အဝဲကိးဖီ, ဘၣ်ယကနၣ်ယဖီမ့ၢ်ဘၣ်လီၤ, မ့ၢ်မိၢ်လၢလုၢ်ဒိၣ်ပှ့ၤဒိၣ်လီၤ. အိၣ်ဒီးတၢ်နၢ်ပၢၢ်လိာ်သး, တၢ်အဲၣ်တၢ်ကွံအဃိနီၤ, ဟံၣ်မ့ၢ်ဟံၣ်လၢမုာ်လီၤအံၤနီၤ. ကၠီဆဲးနဟဲအိၣ်ဖဲန့ၣ်ပှ့ၤနံၣ်လီၤ. အဘျဲၣ်နဘျဲၣ်ကၢ်လီၤ. ကညါဘၣ်ဟဲဒွးလၢ 2009, ယဆိကမိၣ်ဘျဲၣ် 99 နံၣ်လီၤ. ဘၣ်ဃးဝဲလၢ 84 နံၣ်နီၤ. လၢ 2009, ဒိးန့ၢ်ဘၣ်ဟံၣ်ဃံလၢဂ့ၤမးနီၤ. ဟံၣ်လၢနပှ့ၤဘၣ်ဆၣ်လီၤ. ယဲၢ်ကလီၢ်, ပှ့ၤဘၣ်ယဲၢ်ကလီၢ်, ယဲၢ်ကလီၢ်, ဒီးယဲၢ်ကလီၢ်ဒီးပှၤ သံကွၢ်လၢနဂၤန့ၣ် တဲယနၢ်ပၢၢ်ဘၣ်, ယတဘၣ်ဝဲယဲ, ဘၣ်ဟ့ၣ်ဂၤတလါကၢ်လီၤ. ပှၤဟ့ၣ်ဂ့ၤမးအံၤနီၤ, လၢအဝဲဟံၣ်လီၢ်ခံ ဟံၣ်တၢ်အီၣ်တၢ်အလီၢ်, လၢဟံၣ်မဲာ်ညါဘျဲၣ်ဒိတကဲလၢပကအီၣ်တၢ်လံ. ကဲ ပကအီၣ်ဂီၤတၢ်အီၣ်လီၤနီၤ, လၢဟံၣ်ဖိဃီဖိကတဲာ်ကတီၤန့ၢ်ပှၤလၢ အဝဲ ကစၢ်ယွၤအတၢ်ဆိၣ်ဂ့ၤဆိၣ်ဝါအဘျုးဖးထီ လုၢ်အီၣ်လုၢ်အီပှၤတနံၤဒီးတနံၤအဂီၢ်န့ၣ်နီၤ, တလီၤတူာ်လၢပဂီၢ်ဘၣ်နီၤ, ပသ့ၣ်နီၣ်ဘၣ်ပပှၤကလုာ်လၢအိၣ်လၢ တၢ်သးဝံၤလီၤဒိအစုတီနီၤ, တအီၣ်ဘၣ်အဂ့ၤဂ့ၤဘၣ်ဘၣ်ဘၣ်, ပဝဲပဘၣ်ဆိၣ်ဂ့ၤလၢကစၢ်ယွၤ အီၣ်ကုၢ်အီပှဲၤတၢ်အီၣ်လၢပှဲၤဂ့ၤမး. ယွၤဆိၣ်ဂ့ၤဟံၣ်ကစၢ်နီၤ, ယွၤဆိၣ်ဂ့ၤဟံၣ်ဖိဃီဖိကိးဂၤနီၤ, ခရံာ်ဖိဟံၣ်ဖိဃီဖိ ပကသူၣ်ထီၣ်သကိးလၢအမုာ်နီၤ. ထါစံးထီၣ်ပတြၢၤအယုၢ် 127 အဆၢဖိ 1 န့ၣ် တဲဝဲဒ်အံၤမး, တဲဝဲယလီၤ, ယွၤမ့ၢ် ယွၤမ့ၢ်တမၤဟံၣ်ဘၣ်ဒီး တဲဝဲပှၤလၢအမၤဝဲတဖၣ်န့ၣ် တဲဝဲ မၤဝဲကလီကလီလီၤ. အဝဲဖိခွါသဒါ အနၢ်လိၤဂ့ၤမး, နမ့ၢ်ယလီၤ, ပှၤကိးနမ့ၢ်ယလီၤ, နမ့ၢ် your name? နမ့ၢ်လၢ, နမ့ၢ်လၢဖးဒံၣ်ဒိၣ်, အီၣ်တၢ်ဒဲး, အမ့ၢ်မၢဝဲဒၣ်, ကဲ ကစၢ်ယွၤဆိၣ်ဂ့ၤဆိၣ်ဝါလီၤ. ယမ့ၢ်လၢဒံၣ်ဒူၣ်ဒၣ်ဘၣ်, ဒဲးမီၢ်ပဒါ, ဒဲးဒံၣ်ဒူၣ်ဘၣ်, ယမ့ၢ်လၢဒံၣ်ဒူၣ်, ဘၣ်ပဒါမသိးက့ၤဘၣ်လၢအကပျဲၢ်, ဒီးမိၢ်မိၢ်အဝံၤ မိၢ်ကဟ့ၣ်ဒၢသိးနၤ.